ဂီၤလၢအဂ့ၤကိးဂၤဒဲးလီၤ. တဂီၤညါအံၤလၢ KBN Karen Breaking News ယၤစီကပီၤလဲၣ်လဲၣ် ကဘိးဘၣ်ရၤလီၤဒီးတၢ်ကစီၣ်လၢအသီတဝီကဒီးန့ၣ်လီၤ. တချုးလၢလဲၤဒံးဆူတၢ်ကစီၣ်ဒံးဘၣ်အခါ ဆၢဂ့ၤဆၢဝါဘၣ်က့ၤသုကိးဒံပနီၢ်ဂၤဒဲး, မ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤ ကယဲၢ်မ့ၢ်ပှၤဒိကနၣ်တၢ်ကစီၣ်ဖိသ့ၣ်တဖၣ်ကိးဒံနီၢ်ဂၤဒဲးတက့ၢ်. ဃ့ဝံသးစူၤဘၣ်သုမီကီၢ်, ဘၣ်လၢ internet လီၤတဲာ်နီၤ, ဘၣ်လၢ internet လီၤတဲာ်ဆၢကတီၢ်ဒီး တဲဒၣ်တကတၢၢ်ဒံးဘၣ်ဒီး အဝဲလီၤပ့ၢ်ဖုး, လၢတၢ်ဂ့ၢ်န့ၣ်အဃိ ဃ့ဝံသးစူၤဘၣ်သုကိးဂၤဒဲးလီၤ. ပကစးလဲၤဒီးလၢအခီၣ်ထံးလၢအသီတဝီကဒီးန့ၣ်လီၤ. ဒီးပသးခုဒီး ပစံးဘျုးစံးဖှိၣ်ဘၣ်ကဒါက့ၤစ့ၢ်ကီးဒီး ပဒီပုၢ်ဒီဝဲၢ်ခဲလၢာ်သ့ၣ်တဖၣ်ကိးဒံကိးဂၤဒဲးလၢ အလဲၤပာ်ဖျါသးလၢ Washington DC သ့ၣ်တဖၣ်, ဒီးပထံၣ်ဘၣ်လၢပှၤနီၣ်ဂံၢ်အါကတၢၢ်လၢ ဆၢကတီၢ်ခဲခါခဲအံၤလၢ ဒ်သိးလၢအပူၤကွံာ်န့ၣ်လီၤ. ဒီးပှၤကညီဒုကအိၣ်ဒၣ်လၢ တကလးဘျဲၣ်ဃၣ်ဃၣ်ညါန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ် ပထံၣ်ဘၣ်လၢကညီဖိသ့ၣ်တဖၣ် လဲၤပာ်ဖျါထီၣ်အသးဒီး ဖျါတၢ်ဃူဃူဖိးဖိးတဂၤလၢတၢ်လိၣ်ဘၣ်တဂၤလၢ တၢ်တူၢ်ဘၣ်တဂၤလၢတၢ်ပာ်ဖျါသ့ၣ်တဖၣ်န့ၣ်န့ၣ် လဲၤတၢ်ဃူဃူဖိးဖိးဂ့ၤမးန့ၣ်လီၤ. ဒီးဆၢကတီၢ်ခဲအံၤန့ၣ်န့ၣ် ပသ့ၣ်ညါဘၣ်လၢ ကညီဖိသ့ၣ်တဖၣ်လၢလဲၤပာ်ဖျါအသးန့ၣ်န့ၣ် အဝဲကမၤသးဒ်လဲၣ်အီၤန့ၣ်န့ၣ် ပအိၣ်ခိးကွၢ်ဒီးလၢ တၢ်အိၣ်ဖှိၣ်မ့ၢ်ဝံၤဒီး ပကရဲၣ်ကကျဲၤဝဲ ကတဲဒ်လဲၣ်ဒီးကန့ၢ်ဘၣ်တၢ်ခွဲးတၢ်ယာ်ဒ်လဲၣ်ဒ်လဲၣ်အီၤန့ၣ်န့ၣ် ပကအိၣ်ခိးကွၢ်ကဒါဒီးဆူညါတပတီၢ်န့ၣ်လီၤ. ဒီးဆၢကတီၢ်ခဲအံၤန့ၣ်န့ၣ် ပသ့ၣ်ညါဘၣ်လၢပထံလီၢ်ကီၢ်ပူၤတၢ်အိၣ်သးန့ၣ်န့ၣ် လၢပယီၤတကပၤတခီန့ၣ်န့ၣ် ပသ့ၣ်ညါလၢ ခီဖျိသးလၢကညီဖိသ့ၣ်တဖၣ်ပာ်ဖျါထီၣ်အသးဒီးလဲၤဝဲဒၣ်ဆူ Washington DC အဃိ ထုးလီၤဝဲအသုးမုၢ်သံၣ်ဘိတနီၤစ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိ ပတဲဒုးသ့ၣ်ညါနၢ်ဟူက့ၤသု, ဒီးတၢ်ဒုးတၢ်ယၤလၢကဲထီၣ်သးဖဲ စးထီၣ်ဖဲလါ October ဒီးတုၤလၢလါ November အတီၢ်ပူၤန့ၣ်န့ၣ် ပယီၤန့ၣ်န့ၣ် ပသ့ၣ်ညါဘၣ်လၢထုးလီၤဝဲအသုးမုၢ်သံၣ်ဘိ ဒီးအိၣ်လၢတၢ်လီၢ်ခံန့ၣ်လီၤ. ပှၤလၢအလဲၤထီၣ်ခးက့ၤဝဲဒၣ် DKBA န့ၣ်န့ၣ် မ့ၢ်ဝဲဒၣ် သုးက့နွံအပှၤဒီး BGF အပှၤလၢမ့ၢ်ဒၣ်မီၤဆံၣ်သူးအပှၤန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိ ပတဲဒုးသ့ၣ်ညါနၢ်ဟူက့ၤသုလၢမုၢ်တဂီၤညါအံၤန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ပယီၤသ့ၣ်တဖၣ်န့ၣ်န့ၣ် ထုးလီၤအပှၤဒီး ထုးလီၤဝဲအသုးမုၢ်သံၣ်ဘိဒီးအိၣ်လၢတၢ်လီၢ်ခံ ဆၢကတီၢ်ခါအံၤန့ၣ်န့ၣ် ဒ်သိးလၢ အဝဲအမဲရကၤကီၢ်ပဒိၣ်သ့ၣ်တဖၣ်မ့ၢ်ပတံထီၣ်မ့ၢ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်န့ၣ် ပယီၤန့ၣ်ကတဲဒၣ်လၢတလဲၤထီၣ်ခးဝဲဒၣ် DKBA ဘၣ်, တတဲလၢတလဲၤမၤတၢထီၣ်တၢလီၤတၢ်ဘၣ်, ကမ့ၢ်ဒၣ်ပှၤလၢအခးလိာ်သးကဒဲကဒဲန့ၣ် မ့ၢ်ဒၣ်ပှၤကညီဖိကဒဲကဒဲလီၤ. ဒီးဆၢကတီၢ်ခါအံၤန့ၣ်န့ၣ် ပယီၤန့ၣ်န့ၣ် ကူၣ်ထီၣ်တၢ်ဒီး ကခွံဝဲအခိၣ်န့ၣ်န့ၣ် ပသ့ၣ်ညါဘၣ်ဝဲဒၣ်တဘျီဃီန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိ ဆၢကတီၢ်ခါအံၤန့ၣ်န့ၣ် ကညီဖိသ့ၣ်တဖၣ်ဧၢ, ဒ့တကိးဒ့အီၣ်လိာ်သး ညၣ်တကိးညၣ်အီၣ်လိာ်သး ဆၢကတီၢ်တုၤအိၣ်ပှၤလံ. ဒီးကညီဖိကဒဲကဒဲဒီး ဒုးလီၤယၤလိာ်သးဒီးမၤသံမၤဝီလိာ်သး ဆၢကတီၢ်တုၤထီၣ်ဝဲဒၣ်လံစ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိ ဒီး ပသ့ၣ်ညါဘၣ်ဝဲဒၣ်လၢ သုးက့နွံအပှၤဒီး BGF အပှၤပာ်ဖှိၣ်အသးဒီး တဲဝဲဒၣ်လၢကထီၣ်မၤဝံၤမၤပျိးဝဲဒၣ် ကခးပျိးဝဲဒၣ် DKBA လၢအဆိအချ့န့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိသတး မၢဝဲဒၣ်ပယီၤအိၣ်လၢတၢ်လီၢ်ခံန့ၣ်န့ၣ် ပယီၤတဘၣ်မၤပာ်သးအသးဘၣ်န့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် မ့ၢ်တၢ်ကျဲတဘိလၢလီၤကမၢကမၣ်လၢပဝဲကညီဖိအဂီၢ် လၢဒူဖိသဝီဖိထံဖိကီၢ်ဖိအဂီၢ်ဒိၣ်မးန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိသတး ပအဲၣ်ဒိးတဲဒုးသ့ၣ်ညါနၢ်ဟူက့ၤသုလီၤ. ဒီးဆၢကတီၢ်ခဲအံၤ ပသ့ၣ်ညါဘၣ်လၢ KNU သုးက့နွံဒီး BGF ခးကၠိဝဲဒၣ်ကျိဖးဒိၣ်ကိးမုၢ်နံၤဒဲးဒီးကိးမုၢ်နၤဒဲးန့ၣ်လီၤ. ခးဝဲဒၣ်ဒီယုၢ်ဒီပျၢၤလီၤ. ဒီးလၢတၢ်လီၢ်လၢမ့ၢ်ဝဲဒၣ်ယွၤကနိလူၤတပၤဃီန့ၣ်န့ၣ် တၢ်ဒုးတၢ်ယၤဆူၣ်ဝဲဒိၣ်မး, ဒီးသုခးကၠိဝဲကျိဖးဒိၣ်ဒီးမုၢ်နၤမုၢ်ဆါထီဘိထီဘိန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိ လၢယွၤကနိလူၤတပၤန့ၣ် တၢ်ဒုးဆူၣ်မး, ဒီးလၢသုးခိၣ်ဒၤဝံးအိၣ်တပၤဒီး လၢ သုးခိၣ်စံယၤမ့ၣ်အိၣ်တပၤစ့ၢ်ကီးန့ၣ်န့ၣ် တၢ်ဒုးတၢ်ယၤဆူၣ်ဝဲဒၣ်ဒိၣ်မးန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိ ပအဲၣ်ဒိးတဲဒုးသ့ၣ်ညါနၢ်ဟူက့ၤ ကညီဖိသ့ၣ်တဖၣ်ကိးဒံကိးဂၤဒဲး ဆၢကတီၢ်ခဲအံၤန့ၣ်န့ၣ် ဒူဖိသဝီဖိထံဖိကီၢ်ဖိ ဖဲအိၣ်ဘူးဖဲဟီၣ်ကဝီၤတၢ်လီၢ်ဖဲန့ၣ်သ့ၣ်တဖၣ် ထံၣ်ဘၣ်သဂၢၢ်တၢ်ကီတၢ်ခဲတၢ်နးတၢ်ဖှီၣ် ဒီး တအီၣ်ဘၣ်မ့ၤတအီၣ်ဘၣ်ထံဘၣ် ဘၣ်အစံၣ်အိၣ်ခူသူၣ်လၢလၢခိၣ်လ့ကျါလၢ တၢ်လူၤခိၣ်တၢ်လူၤကျါ ဒီး ကိးဘုကိးဟုတဘူၣ်ဘၣ်. မ့ၢ်လဲၤကိးဘုကိးဟုန့ၣ်န့ၣ် ခီဖျိသးလၢ ပယီၤဒီးသုးက့နွံအပှၤဒီး BGF ခးလီၤကျိဖးဒိၣ်လၢစ့ပျီပူၤ လၢဃုာ်ကျါပူၤအဃိ ပှၤလဲၤကိးအီၣ်ဘုတဘူၣ်နီတဂၤဘၣ်န့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိ ကဲထီၣ်ထံဖိကီၢ်ဖိတၢ်ကီတၢ်ခဲတၢ်တီမၤတံာ်တာ် ဒီးသုခးကၠိစ့ၢ်ကီးဝဲဒၣ် DKBA သုးသ့ၣ်တဖၣ်န့ၣ်န့ၣ် ဒီးမုၢ်နၤမုၢ်ဆါထီဘိထီဘိန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိ ဆၢကတီၢ်ခဲအံၤ စးထီၣ်ဖဲမဟါတဟါဒီး တုၤလၢတနံၤညါအံၤ ပသ့ၣ်ညါဘၣ်လၢ DKBA လၢမ့ၢ်ပိာ်ဘံၣ်ပိာ်ကၠီၤသဲးတပၤ ဆှၢတလၢဆိဝဲဒၣ် ဒူဖိသဝီဖိကမျၢၢ်သ့ၣ်တဖၣ်လၢအဆိအချ့န့ၣ်လီၤ. ဘၣ်မနုၤအဃိသတးလၢ အဝဲသုဆှၢတလၢဆိဝဲဒၣ် အဝဲ ဒူဖိသဝီဖိဖဲန့ၣ်သ့ၣ်တဖၣ်လဲၣ် ခီဖျိသးလၢတၢ်ဒုးတၢ်ယၤဆူၣ်အဃိ ဒူဖိသဝီဖိသ့ၣ်တဖၣ်ဘၣ်နးဘၣ်ဖှီၣ်ဘၣ်ကီဘၣ်ခဲ ဒီး တအီၣ်ဘၣ်အီဘၣ်ဘၣ်အဃိ ဆှၢတလၢဆိဝဲဒၣ်လၢအဆိအချ့, ဆှၢတလၢဝဲဒၣ်လၢအဆိအချ့ဝံၤလီၤန့ၣ်န့ၣ် လၢ DKBA တပၤစ့ၢ်ကီးန့ၣ်န့ၣ် ကမၤဆူၣ်ထီၣ်ဝဲဒၣ်တၢ်ဒုးကွ့ၢ်ကွ့ၢ်န့ၣ်လီၤ. ဒီးကစးထီၣ်မၤဆူၣ်ဝဲတၢ်ဒုးစးထီၣ်ဖဲ တနွံညါအတီၢ်ပူၤန့ၣ်န့ၣ် ကမၤဆူၣ်ဝဲတၢ်ဒုးဆူၣ်ဆူၣ်ကိၤကိၤဒ်သိး ပှၤမၤအသိးဒီးကမၤဝဲဒၣ်တပှၢ်တၢၢ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ် ပတဲဒုးသ့ၣ်ညါနၢ်ဟူဂ့ၤသုလီၤ. ဘၣ်မနုၤအဃိသတးလဲၣ်န့ၣ်ဒီး ပှၤထံၣ်လၢပ DKBA အိၣ်တစဲးဖိဒီးပှၤဆိကမိၣ်ဆံးဒီး ပှၤကမၤလီၤမၢ်ပှၤ ဒီးမၤကီမၤခဲဒီး ဒုးအိၣ်ပှၤတၢ်က့ၢ်ကီအဃိသတး ဒ်သိးပှၤကျိအိၣ်ဒီးပကျိအိၣ်အသိးန့ၣ်န့ၣ် လၢ DKBA တပၤစ့ၢ်ကီး တဲဖျါထီၣ်ဝဲစ့ၢ်ကီး ဒီးကဂဲၤဆၢထၢၣ်ကဒုးထီဒါဝဲဒၣ်ဒူဒူန့ၣ်လီၤ. ဆၢကတီၢ်ခဲအံၤန့ၣ်န့ၣ် မ့မ့ၢ်လၢပယီၤတခီ ထီၣ်လၢတၢ်မဲာ်ညါတဘူၣ်လၢၤဘၣ်. မ့မ့ၢ်လၢပယီၤတခီန့ၣ်န့ၣ် ဂုၤဒၣ်သးလၢတၢ်လီၢ်ခံ ဘၣ်မနုၤထီၣ်လၢတၢ်မဲာ်ညါတဘူၣ်လၢၤဘၣ်န့ၣ်န့ၣ် ခီဖျိသးလၢကညီဖိသ့ၣ်တဖၣ် ဟဲပာ်ဖျါအသးလၢကီၢ်အမဲရကၤလၢ Washington DC White House ဟဲပာ်ဖျါအသးလၢ Washington DC White House ဒီးဃူဃူ လၢတၢ်ဂ့ၢ်ဝဲန့ၣ်အဃိ ဖျါဝဲလီၤဘီလီၤမုၢ်ဒီးလီၤပျံၤလီၤဖုး လၢပယီၤသ့ၣ်တဖၣ်အဂီၢ် လၢပယီၤသ့ၣ်တဖၣ်န့ၣ်န့ၣ် အစံးဘှီယဲၢ်ကျိၤသ့ၣ်ကပ့ၤဝဲသးလီၤ. တယံာ်တမီၢ်ဘၣ်န့ၣ် ကီၢ်အမဲရကၤပတုာ်ဝဲ မုၢ်ကျိၤဝဲၤကွာ်စံးဘှီယဲၢ်လၢကီၢ်ပယီၤပူၤလၢကျဲအဘိဘၣ်အဘိန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ပယီၤန့ၣ်သူၣ်အုးသးအုးတၢ်န့ၣ်လီၤ. ဘၣ်ဃးလၢ အဝဲ NLD party လၢအဝဲ ပၢတၢ်န့ၢ်ခံနံၣ်ဘျဲၣ်, ပၢတၢ်န့ၢ်ခံနံၣ်ဘျဲၣ်လံ ဘၣ်ဆၣ်သနာ်က့ တၢ်ဆီတလဲတအိၣ်ဘၣ်အဃိ တၢ်ကပတုာ်အီၤခဲလၢာ်ခဲဆ့စ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် အဝဲလၢကညီဖိတၢ်ပာ်ဖျါသးလၢတၢ်ဂ့ၢ်တဘျီညါအံၤအဃိသတးန့ၣ်န့ၣ် ကဲထီၣ်တၢ်ဘၣ်ယိၣ်ဘၣ်ဘီၣ်လၢ နအဖအဂီၢ်သ့ၣ်တဖၣ်န့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိ နအဖန့ၣ်န့ၣ် ထုးလီၤဝဲအသုးလၢတၢ်လီၢ်ခံ ဒီးထုးလီၤဆိဝဲအသုးလၢတၢ်လီၢ်ခံ ဒီးပျၢ်ထီၣ်ဝဲဒၣ် KNU သုးက့နွံဒီး BGF လၢတၢ်မဲာ်ညါ ဒီးပယီၤအိၣ်လၢတၢ်လီၢ်ခံဒီးဆ့ၣ်နီၤဒဲစုန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိ ဆၢကတီၢ်ခဲအံၤ ကညီဖိသ့ၣ်တဖၣ်န့ၣ် တသ့ၣ်ညါအသးလၢကညီဖိဘၣ်, ဒီးနာ်အီၣ်ပယီၤဒီးလၢညါဒုးပယီၤ, ဒီးသးဟ့ပယီၤ ပၢၢ်ဆၢတၢ်, ဆၢကတီၢ်ခဲအံၤန့ၣ် နာ်အီၣ်ပယီၤဒီးပယီၤမၢဝဲဒၣ်အသု, ပယီၤအိၣ်လၢတၢ်လီၢ်ခံဒီးပယီၤကၠူသုဒ်သိးထွံၣ်တဒုအသိးလီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် လီၤသးအုးလၢပဝဲကညီဖိထံဖိကီၢ်ဖိ လၢကီၢ်ပူၤကီၢ်ချၢအဂီၢ်ခဲလၢာ်ခဲဆ့န့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိ ပ DKBA သ့ၣ်တဖၣ် မ့ၢ်တသုးတလၢဝဲဒူဖိသဝီဖိဘၣ်န့ၣ်န့ၣ် ကကဲထီၣ်တၢ်ကီတၢ်ခဲလၢဒူဖိသဝီဖိဖးနးညါ, လၢတၢ်ဂ့ၢ်ဝဲန့ၣ်အဃိ သုးတလၢဝဲဒူဖိသဝီဖိမတၤသ့ၣ်ဝံၤလၢာ်လံ, ဒီးကစးဝဲတၢ်ဒုးဆူၣ်ဆူၣ်ကိၢ်ကိၢ်, ဒီးကတီၤထီၣ်ဘၣ်သး ready လံ, ကတီၤထီၣ်ဘၣ်သးမူမူနီၢ်နီၢ်လံ, လၢကဝၢ်လီၤဝဲဒၣ်တၢ်ဒုးလၢ သုးက့နွံဒီး BGF အခၢၣ်လၢအဘၢၣ်စၢၤ, ခီဖျိသးလၢသုးက့နွံပှၤ ဘိၣ်ကၠီၤနံၤပျၢ်လီၤဝဲဒၣ်အပှၤလၢ ဒီး BGF ကထီၣ်ခးဒီးကမၤရှင်းဝဲဒၣ် အဝဲ DKBA အဃိ, လၢတၢ်ဂ့ၢ်ဝဲန့ၣ်အဃိ DKBA လၢတၢ်သးဒူပူၤ လၢကမျၢၢ်အဲၣ်ဘၣ်အီၤဒီးကမျၢၢ်ဂဲၤဆၢထၢၣ်ဒူဒူ, ကမျၢၢ်ဆီၣ်ထွဲမၤစၢၤသ့ၣ်တဖၣ်, အဝဲသူၣ်ဆူၣ်သးဆူၣ်ဝဲအဃိ, လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် DKBA ကမၤဒၣ်တဲာ်တဲာ်ဖျုးဖျုးအဃိ မ့ၢ်ပတၢ်တဲဒုးသ့ၣ်ညါနၢ်ဟူက့ၤသုလၢ မုၢ်တဂီၤညါအံၤန့ၣ်လီၤ. တၢ်ကစီၣ်လၢစီၤကပီၤလဲၣ်လဲၣ်ကဘၣ်ပာ်ဖျါန့ၢ်သုန့ၣ် မ့ၢ်ဝဲဒၣ်တဂီၤညါကမ့ၢ်ပှဲၤပှဲၤအံၤလီၤ. မ်ယွၤဆိၣ်ဂ့ၤဆိၣ်ဝါဘၣ်က့ၤ ကယဲၢ်မ့ၢ်ဒီပုၢ်ဒီဝဲၢ်လၢကနၣ်တၢ်ကစီၣ်သ့ၣ်တဖၣ်ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤဒဲးတက့ၢ်န့ၣ်န့ၣ်, မ့ၢ်စီၤကပီၤလဲၣ်လဲၣ်လၢ KBN Karen Breaking News ကညီတၢ်ကစီၣ်ကွဲးဟူဖျါတခီ အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုးလီၤ.